လၢဖုဘၣ်ဒီး ယကွၢ်ဟံၣ်တန့ၢ်ဘၣ်န့ၣ် တန့ၢ်သၢနံၣ်လံ, မ့ၢ်စှၤလၢမုၢ်နီၤ မ့ၢ်အိၣ်ကီးဖျီဖျီ, ကနံၣ်အံၤဒ်ပတ့လီၤနီၤ. ဘၣ်တ့ဝဲသၢ တ့ဝဲသၢ. ဘၣ်တ့ဝဲတတ့ဘၣ်ဒီး ကဲအီၤတအဲၣ်ဘၣ်. နကွၢ်ဒိဘိကျါလၢာ်ဒီး ဘၣ်လဲၤကျါလၢတဘိခံဘိ. ဘၣ်တ့ ဘၣ်တ့, ညါဒ်စးထီၣ် အီၣ်ဘျုးအီၣ်မၢ်ဘၣ် ဘၣ်တ့နီၤ. ဘၣ်ခဲပံဧါ. အမၤတဂီၤညါနံၤညါသၢ. ပှၤညါ ပှၤတၢ်ကဲတၢ်ကျိရၤလဲၣ်. ဝဲခွါ. ဝ့ၢ်, ဘၣ်လီၤခွါ. ခွါမၤမ့ၢ်ကဲ ဝဲခွါ, တနံၤညါအိၣ်တၢ်ကဲတၢ်ကျိရၤလဲၣ်. တၢ်ကၢဒီး အိၣ်ကဲ, တၢ်ကၢ, အိၣ်တၢ်ကၢ, မ့မ့ၢ်လဲၤလၢမီခါ မီခါက့အိၣ်ယၤန့ၣ်, အိၣ်ဒီးပရၤက့ပျၢၤ, ယဲ, တၢ်ကဲတၢ်ကျိယဲဒ်, ဒ်ဧါ, ဒ်ဒီး, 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 ဒ်မ့ၢ်, နၤယၤဒ်, ဒီပီၣ်လၢသးခံလီၤနီၤ. ထီခွါထီ, ထီနီၤ, ထီ, လီၤ. ဝါ, တုၤလၢမီခါဒဲးလံ. ကီး, တုၤလၢမီခါဒဲးလံ. ဒီမီၢ်တုၤဘျဲၣ်ယီၤ, တမီၢ်လံဒီး, တမီၢ်လံ. ဝဲမီခါ, ဝဲခါ, ဝဲကၠီဒၢဝဲကီးလၢ, တဘၣ်မနုၤလဲၣ်, ဝဲဒၣ်လၢဒဲးပူၤဒီး, အဝါ, ဒဲးပူၤဘဲးန့ၣ်မ့ၢ်, အတၢ်က့ၤလၢ, ဒီးယလဲၣ်ဖဲနဟဲလၢပအိၣ်တၢ်ဂ့ၢ်မနုၤလီၤ, တၢ်ဂ့ၢ်အိၣ်ဝဲ, တၢ်ဂ့ၢ်ဂ့ၢ်မနုၤပဟဲဝဲလဲၣ်, တၢ်ဂ့ၢ်ခူသူၣ်ဖးဒိၣ်တခါလီၤ ပတသ့ၣ်ညါလီၤ, ယတဲမ့ၢ်နၤမး, နနၢ်ဟူယၤ, အဲၣ်ဒိးနၢ်ဟူဝဲလၢတၢ်ဂ့ၢ်ကျါ အဲၣ်ဒိးနၢ်ဟူ မိၣ်သးနၢ်ဟူဖးယံာ်လံတၢ်ဂ့ၢ်ကျါ, ကဲတဲလံ ဝါ, န့ၣ်ထံၣ်လိာ်သးဖးယံာ်လံနီၤ, ထံၣ်လိာ်သးဘျီဘျီ, ကလဲၤဖံးအီၣ်သံး, အပူၤ, တယါအံၤအီၣ်, တဝံၣ်လဲၣ် တအီၣ်လီၤဖးယံာ်လံ, မ့ၢ်လဲၣ်, လီၤမၢ်လီၤလၢနံၤဒီး တအီၣ်လၢမ့ၢ်လဲၣ်, တၢ်သံအီၣ်လၢမီၢ်လီၤ, ဝဲယိလဲၣ်အံၤ လၢဒီသံအီၣ်, တၢ်ဘၣ်လီၤတယၤလီၤမ့ၢ်, ပှၤဒိၣ်ဖုခဲနံၣ်, အသ့ဝံၤလီၤဘၣ်န့ၣ် အသိဒီးပှ့ၤထီၣ်, တအီၣ်ဒီးပှ့ၤထီၣ်ဝဲ အိၣ်ဒၢးဝဲဘ့ၣ်, နးဝဲနးဝဲလီၤ, ဘျီညါအံၤ ဟံၣ်ခိၣ်အံၤ ဘၣ်ပျံၤယဲၢ် ဟံၣ်ဘျီယဲၢ်အံၤ, ပျံၤအိၣ်န့ၣ်ဒ်တၢ်မံ တၢ်မ့ၢ်စူၤလီၤဘၣ်ဒီး ဘၣ်မံတၢ်စူၤလီၤလီၤ, နကရၢ်တဘၢယုၢ်ခိဒီး, တၢ်တူၢ်ဒံး, ဘှ့, မ့ၢ် ဒီးလၢသုတပျံၤစၢၤဟံၣ်ဧါ, ဘၣ်ပျံၤဝဲတနီၤ ဘၣ်ပျံၤဝဲ, တပျံၤအီၤဒီး အိၣ်လၢကယုၢ်ခိဒီး အိၣ်ပျံၤဝဲလၢ, တၢ်စူၤလၢအံၤဒီး, အိၣ်လၢပှ့ၤဒီးဝဲဒီး, ဘၣ်စ့ၢ်ကီး, ဒီးမီခါ, ထံၣ်လိာ်သးဘျီယဲၢ်လဲၤပှၤသံးတကိးလဲၣ်, တဘၣ်ဂီၢ်နထံၣ်မ့ၢ်လဲၣ် တကိးလီၤဒ်ဆိကမိၣ်ဒီး, ဘၣ်ဂီၢ်ဒီး တဘၣ်ဂီၢ်ဧါ, မ့ၢ်ဘၣ်ဂီၢ်ဒီးလဲၤပှ့ၤဝဲ, မ့ၢ်တဘၣ်ဂီၢ်က့လိၣ်နီၢ်ကဲန့ၣ် ဒီးနတၢ်မိၢ်ဒီးနထုးထီၣ်ဒီး, ထုးထီၣ်ဒီးဝံၤ, အီၣ်ကၢနၤ မ့ၢ်တအီၣ်ကၢနၤဝံၤ, အီၣ် လဲၤပှ့ၤသၢ လဲၤပှ့ၤသၢ အီၣ်ဝဲသၢ, အီၣ် ဘၣ်မ့ၢ်ကဲသၢ, နက့အိၣ်ဧါ, က့အိၣ်ဘၣ် ဆိကမိၣ်သးလၢနကပှ့ၤဒီးကၢပှၤဒီး ဝါ, ဒၣ်ဒ်ထွံၣ်သံ, သုကလဲၤအီၣ်သံ သုက့မ့ၢ်ဒိၣ်နီၢ်ဂၤဒီး သုလဲၤကဲတနၤပာ်လၢကျဲခိၣ်ကီၢ်ဒဲးန့ၣ်, မၤစၢၤသုဘၣ်ဘၣ်. မ့ၢ်ခါ, နမၤတပုၢ်ကျါ အိၣ်ထဲနၢ်လ့လဲၣ်, လၢမၤယကလဲၤပှ့ၤဒၣ်ဝဲ, ကဲန့ၣ်, OK နီၤ, ယဲန့ၣ် ယလဲၤလီၤနီၤ, လဲၤ, ကဲနီၤ, ယကနီၣ်ကနီၤ, OK OK. A few moments later. ပှၤဂၤမၤဒၢးဒ်မး, မၤဒံးဝဲလၢစးထီၣ်ခဲနံၣ်လဲၣ်, ဟဲထီၣ်ခဲနံၣ်လီၤ, ဟဲထီၣ် ဟဲထီၣ်, သုလဲၤဘါဃီယၤ, ဘါဃီဝဲ, အိၣ်တိၢ်, ဒီး အဲကညိလီၤဒီးဖီလာ်ဒီး, ပှၤတၢ်ကိးတၢ်ဒီး, တၢ်ကိးလဲၤနၤန့ၣ်လဲၤတၢ်ကိးကံလီၤ, ဒီးကဟဲက့ၤလံဒီး, က့ၤဘၣ်က့ၤဘၣ်လၢ သုတၢ်အံၤ ပာ်တအါဘၣ် ပာ်ထံလီၤ, ထံလီၤ, ဝဲသုတၢ်က့ၤတၢ်လဲၣ်သ့, တၢ်မ့ၢ်အီၣ်သးစ့ဒိၣ်ဧါ, လဲၤတအီၣ်ဘၣ်ဒီး ဒဲးဘး, တအီၣ်ဘၣ်ဒီးဒဲးဘး, ဘၣ်အီၣ်ဝဲဒီးဘၣ်, ဘျီတခီဘၣ်န့ၣ်ဘၣ် ဒီးဝံသးစူၤနီၤ မုၢ်ကယတဲတၢ်မ့ၢ်ဖီလၢသုဖီခိၣ်ဒီးဝံသးစူၤ, ဘၣ်နီတမံၤလၢဖုန့ၣ်, စ့လီၤ, ဘျီတခီန့ၣ်, ထံလီၤ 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 ထံလီၤ, အဝါလီၤ, အဝါလီၤ, ဝ့ၢ် မရၤကကဲတဲလဲၣ် သုမ့ၢ်ကဲဘၣ်ကကဲထံၣ်, ကဲအီၤ ကဲအီၤ ကဲအီၤ, ကဲအီၤ, ဒုးဒ့ ကဲအီၤ ကဲအီၤ ကဲအီၤ, ကဲအီၤ ဒုးဒ့, ကဲအီၤ ကဲအီၤ ကဲလီၤနီၤ, ကဲအီၤ ကဲအီၤ ဝဲယကဲတဲဘၣ်အီၣ်ဆိဝဲနီၤ, ပှၤသံဂၤဃဲရၣ်ဒီး, ဃဲဝဲဒီး, ခိၣ်တဆံကီးဒီးနီၤ, ဘၣ်ဒိယဲနီၤ, နတဲကၠီသံအကးနီၤကဲ, ဒီးဒုးဒ့, အသံအကးတဖီလၢ ထဲတခိၣ်မးနၤတချုးဒီး, ဝံသးစူၤလီၤ, ဘၣ်နီတမံၤဘၣ်, ဒီး ဆီတအိၣ်နီတဘ့ၣ်ယၤ, ဝၤဃဲယၤ, လီၤလီၤ, လီၤလီၤ, မကဲသ့ၣ်ဘၣ် မိၢ်သးအီလံ, တဘၣ်ဝံၤလၢမနုၤလဲၣ်, ဝဲဆွဲမ့ၢ်နၤဒီး, ဝဲတီဝဲယံၤက့ၤတနီၤကၠီ, ဘဲမ့ၢ်ဧါ, ဘဲနီၤ, တစၢ်စၢ်ဒံး, မ့ၢ်လၢဘၣ်ဝဲ, ဝၤအီလီၤထံအညါဘီရီဒီး, မူနီၤ, စၢ်နီၤ ပြးမ့ၢ်ဧါ, ပှၤ နဟံးဖျဲၣ်အံၤ, နဟံးဖျဲၣ်, လၢကကျဲဒဲက့ၤ, ပှၤကကျဲက့ၤဒဲက့ၤ, ပှၤကကျဲဒဲက့ၤဒီးမ့ၢ်ဒိၣ်မး မ့ၢ် မ့ၢ်ဒိၣ်ဝဲ, တၢ်လူၢ်ခိၣ်လီၤ. ဝါ, ဝံသံ, ပှၤဒီပုၢ်ဝဲၢ်ကျါ ထံဝဲနံၤကီး, ဒီပုၢ်ဝဲၢ်ကျါ, ထံဝဲနံၤ, ဒီးအိၣ်တကိးလီၤဒီး ဘၣ်မၤန့ၣ်, အဂၤအါယဲဒီး ဘၣ်ဂီၢ်လီၤမ့ၢ်ဧါ, တၢ်လၢအပှဲၤ, ဘၣ်ယၤလံဧါ, ဘၣ်နၤဝဲ, ပှၤဆူတံၢ်, သုသ့လဲၤလံဧါ, မ့ၢ်ယၤသုဒၣ်န့ၣ်, ဝံၤမ့ၢ်န့ၣ် တဟါညါ လိပျ့ဟံၣ်လၢၤဘၣ်ဝံၤလီၤ, မ့ၢ်မးယတဲလၢသ့ဝဲ, လၢလံ, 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 က့မးလၢလံ, က့အိၣ်လၢၤမး, တဲနၤပၢ်တကိးဒီး, ခံကိး, လၢန့ၣ် အီၣ်တဘျဲဒီး, အီၣ်ဘျဲမးက့လၢလဲၤပှ့ၤ, က့, က့ဒီဒူၣ်, လိၣ်ဝဲဒၣ်ဝဲဒၣ်, က့ဒီဒူၣ် က့လဲၤလဲၣ်လီၤလဲၣ်, က့ဒီဒူၣ်မၤလၢာ်ဘၣ်, မုၢ်ဂီၤနတဲနက့တအိၣ်ဘၣ်.